အါလါဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ AAC Asia News တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ผู้นำและชาวบ้านกะเหรี่ยงฤๅษีผมยาวบ้านเลตองคุ ยื่นหนังสือถึงพ่อเมืองตาก เรียกร้องเอางาช้าง สิ่งศักดิ์สิทธิ์คู่หมู่บ้านที่ประดิษฐานอยู่ในศาลาฤๅษีกลับคืนสู่หมู่บ้าน အဝဲန့ၣ်မ့ၢ်တၢ်ကစီၣ်ခိၣ်တီနီၤ လၢပှၤကညီကျိာ်တဲဝဲဒၣ်လၢ လ့တီခိၣ်ဒူသဝီခိၣ်နၢ်သ့ၣ်တဖၣ် ဒီးကိးဝဲဒၣ်လၢသဝီလၢအအိၣ်ဒီးဖုအံသံး အခိၣ်သၣ်ဃံဆူၣ်ထီ အသုဝဲသ့ၣ်တဖၣ်န့ၣ်ဒီး ဟဲဆှၢထီၣ်ဝဲဒၣ်လံာ်လၢတၢ်ကီၢ်ရ့ၣ်ခိၣ်အအိၣ် ဃ့ကဒါက့ၤဝဲကဆီမဲ အသုဝဲနာ်ဝဲဒၣ်လၢမ့ၢ်တၢ်ကၠီတၢ်ဆှံလၢအအိၣ်လၢဒူပူၤသဝီပူၤန့ၣ် တဲဝဲဒၣ်ကဆီမဲတခါအံၤ ပလိၣ်ဘၣ်က့ၤလၢ ကဘၣ်တၢ်က့ၤပာ်ကဒါက့ၤဝဲဒၣ်လၢလ့တီခိၣ် လၢဖုအံသံးအဖၠၣ်ပူၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ အနီၢ်ကီၢ်န့ၣ်ဒုး ဒ်သိးဒီးယလဲၤဘၣ်လၢအပူၤကွံာ်သ့ၣ်ညါဖးယံာ်လံ လၢလ့တီခိၣ်န့ၣ်ဒုး မ့ၢ်ကဲဃဲၤလီၤ ပလဲၤဘၣ်န့ၣ် ဃံးဒိၣ်မး ဖဲန့ၣ်အခါန့ၣ် အဖၠၣ်ကရၢၢ်ပူၤန့ၣ် ပှၤပိာ်မုၣ်လဲၤတုၤဝဲဖဲန့ၣ် ပှၤပိာ်ခွါလဲၤတုၤဖဲန့ၣ် နဘၣ်လဲၤဘ့ၣ်လီၤခီၣ်ဖံး အဃိသတးဒီးန့ၣ်ဒီး နကွၢ်အတၢ်န့ၣ်အိၣ်ဒီး ဘၣ်ဂ့ၢ်ဘၣ်ကျိၤဂ့ၤမး ဒီးပထံၣ်ဘၣ်လၢအဖုကၠဲးန့ၣ် ဆ့ၣ်နီၤဝဲဒၣ်လၢ ကဆီမဲ ကဆူၣ် အဃိသတးဒီးကဆီမဲတခါန့ၣ်ဒုး ပထံၣ်ဘၣ်ဖးယံာ်လံ အဃိသတးဒီးန့ၣ်ဒီး လၢတၢ်ဂ့ၢ်တၢ်ကျိၤ မတၤဒ်လဲၣ်ပတဲတဘၣ်ဘၣ် အသုဝဲသ့ၣ်တဖၣ်ဘၣ်လဲၤဃ့ကဒါက့ၤဝဲ အဂ့ၢ်အကျိၤကဘၣ်အိၣ်နီၤ ကဲပကလဲၤကွၢ်သကိး လၢတၢ်ကစီၣ်ဆူမဲာ်ညါ အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ် တၢ်ကဲထီၣ်သးတၢ်လီၢ်တၢ်ကျဲန့ၣ်ဒီး ဖဲကၠိကိးဝဲဒၣ် โรงเรียนบ้านไม้กระพง บ้านตะโปปู ဖဲန့ၣ်န့ၣ်ဒီး တဲဝဲဒၣ်လၢကၠိဖဲန့ၣ်န့ၣ် အဝဲဒၣ် သဝီသးပှၢ်လၢလ့တီခိၣ်န့ၣ် အမံၤဝဲဒၣ်လၢ นายช่อโก โรจน์ศิริชัย အဝဲကဲဝဲဒၣ်သဝီသးပှၢ် ဃုာ်ဒီးပှၤသဝီဖိဖဲန့ၣ်သ့ၣ်တဖၣ် အသုဝဲဟဲဆှၢထီၣ်ဝဲဒၣ်လံာ်လၢတၢ်ကီၢ်ရ့ၣ်ခိၣ် အမံၤလၢ ဆူစးရူယံၣ် အအိၣ် အတၢ်လိၣ်ဘၣ်ဃီန့ၣ် တဲဝဲဒၣ်လၢ လိၣ်ဘၣ်ဝဲဒၣ်ကဆီမဲ လၢအမ့ၢ်ဝဲဒၣ်ဒူသဝီဖဲန့ၣ်န့ၣ်အတၢ် လိၣ်ဘၣ်ကဒါက့ၤဝဲကဆီမဲတခါအံၤ လၢကဘၣ်တၢ်က့ၤပာ်ကဒါက့ၤဝဲ ဖဲလ့တီခိၣ်ဖုအံသံးအဖၠၣ် အသုဝဲသ့ၣ်တဖၣ်န့ၣ် ပာ်ဝဲဒၣ်လၢကဆီမဲဝဲအံၤန့ၣ် မ့ၢ်တၢ်ကၠီတၢ်ဆှံ လၢပှၤဒူဖိသဝီဖိစူၢ်က့ၤနာ်က့ၤဝဲဒၣ်ဖးယံာ်ဖးထီလံ တဲဝဲဒၣ်ကကးန့ၣ်န့ၣ် ဝံၤဘျီန့ၣ်ဒီးတၢ်ကစီၣ်ကွဲးဝဲဒၣ်ကဆီမဲ အတၢ်ပနီၣ်န့ၣ်ဒီး မ့ၢ်ဝဲဒၣ် လၢ မ့ၢ်ဝဲဒၣ်ကဆီမဲတခါလၢပသ့ၣ်ညါမး လၢအအိၣ်ဝဲဒၣ်လၢသဝီလ့တီခိၣ် လၢဖုအံသံးအဖၠၣ်ပူၤန့ၣ် ဖးယံာ်ဖးထီလံ. ဒီးမ့ၢ်ဝဲဒၣ်ကဆီမဲလၢပျၢၤ ဘၣ်တၢ်စိာ်ပျၢ်ဃာ်ဝဲဒၣ်ကစၢ်ကျီအဂ့ၢ်အကျိၤ လၢယိၤဒံယါအစိၤလၢညါန့ၣ် အသုဝဲပာ်ဝဲဒၣ်လၢမ့ၢ်တၢ်ကၠီတၢ်ဆှံလၢကဘၣ်အိၣ်ဝဲဒၣ် လၢဖုအံသံးအဖၠၣ် ဖဲလ့တီခိၣ်န့ၣ် လၢအပူၤကွံာ်န့ၣ်ဒီး တဲဝဲဒၣ်လၢ ကဆီမဲတခါအံၤန့ၣ် ဘၣ်တၢ်အီၣ်ဟုၣ်ဝဲဒၣ်တဘျီ ဒီးလၢခံန့ၣ်ဒီး တၢ်ဘျုးတၢ်ဖှိၣ်လီၤ ဒိးန့ၢ်ဘၣ်ကဒါက့ၤဝဲ လူၤကဒါက့ၤဝဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်ကန့ၣ်ဒီး ယကတဲအါထီၣ်ဘၣ်ဃးဒီးကဆီမဲလၢဘၣ်တၢ်အီၣ်ဟုၣ်ဝဲအဂ့ၢ် တစဲးဖိတၢ်တဘျီန့ၣ် ဒ်သိးလၢပှၤလူၤဃုကဒါက့ၤဝဲန့ၣ်န့ၣ် လီၤဂာ်ဘၣ်ယၤလၢ DKBA တကပၤလီၤ. အသုဝဲသ့ၣ်တဖၣ် လူၤဃုန့ၢ်ကဒါက့ၤဝဲ ဟဲက့ၤကၠီၤန့ၢ်ကဒါက့ၤဝဲဒၣ် ဒီးအးလီၤက့ၤဝဲဒၣ် ကဆီမဲ လၢအမ့ၢ်ဝဲဒၣ်ဒူသဝီ အတၢ်ကၠီတၢ်ဆှံအတၢ်စူၢ်တၢ်နာ် အအိၣ်ဒီးအလုၢ်အပှ့ၤလၢသူၣ်လၢသးတကပၤအံၤန့ၣ် အးလီၤက့ၤဝဲဒၣ်လၢယိၤအစုပူၤန့ၣ်လီၤ. ဒီးဖဲန့ၣ်ဝံၤဒီး ယဆိကမိၣ်သးမ့ၢ်လၢ ကဆီမဲတခါအံၤန့ၣ် ဘၣ်တၢ်က့ၤပာ်ဝဲဒၣ်လၢ လ့တီခိၣ်ဖးယံာ်လံ လီၢ်ခၢဝဲ ပှၤတက့ၤပာ်န့ၢ်အီၤ တၢ်န့ၣ် အိၣ်လၢအနံၣ်လံအသၢဘၣ်ယၤနီၤ လၢ တၢ်သဝီန့ၣ် ပထံၣ်ဘၣ်လၢသုးခိၣ်စွ့ၤဝါအနီၢ်ကစၢ်လီၤ လူၤဖီၣ်န့ၢ်ကဒါက့ၤဝဲဒီး ဟဲက့ၤအးလီၤကဒါက့ၤလၢယိၤအစုပူၤ ကဆီမဲတခါအံၤန့ၣ် လီၢ်ခၢဝဲလီၤ အအိၣ်ဒံးဖဲအူဖးဒံးဒီး တက့ၤတုၤဒံးလၢ အဝဲဒၣ်ဖုအံသံးအဖၠၣ်လၢလ့တီခိၣ်ဒံးဒီး တၢ်ဃိသတးဒီး အသုဝဲကွဲးလီၤဝဲဒၣ်သးဟဲဃ့ကဒါက့ၤဝဲန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ် ကဆီမဲတခါအံၤန့ၣ် အိၣ်ဒီးအဂ့ၢ်အကျိၤ တဲဝဲဒၣ်လၢဖဲန့ၣ်န့ၣ်ဒီး ပှၤပာ်ဝဲဒၣ်လၢမ့ၢ်တၢ်ကၠီတၢ်ဆှံ ဒီကူလီၤ တဲဝဲကဆီမဲန့ၣ် ကဆီမဲတခါန့ၣ် အထီဝဲဒၣ် 170 စဲၣ်တံမ့ၢ် အဃၢဝဲဒၣ်အကံလိ 40 ဒီးလၢကဆီမဲအလိၤန့ၣ်ဒီး ဘၣ်တၢ်စိာ်ပျၢ်ဃာ်ဝဲဒၣ် ကစၢ်ကျီအဂ့ၢ်အကျိၤ ဃံဃံလၤလၤဂ့ၤမး တဲဝဲ, ဒီးပာ်ဝဲဒၣ်မ့ၢ်တၢ်ကၠီတၢ်ဆှံလၢအိၣ်ဝဲဒၣ် လၢလ့တီၤခိၣ် ဖုအံသံးအဖၠၣ်န့ၣ် ဖးယံာ်ဖးထီလံ. ဒ်သိးဒီးယတဲလၢအတိခိၣ်န့ၣ်လီၤ. ယလဲၤဖဲန့ၣ်အခါန့ၣ်ဒီး ပထံၣ်ကၠိဘၣ်ယံၤ ပလဲၤဘူးဘူးတဘူၣ်က့ဘၣ်, တၢ်အသုဝဲအိၣ်ဒီးအတၢ်ဘျၢ မိၢ်မိၢ်နီၢ်နီၢ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ် คุณค่าทางวัฒนธรรมชาวกะเหรี่ยงปกาเกอะญอที่หมู่บ้านเลตองคุ เป็นหมู่บ้านที่นับถือฤๅษี ถือศีลห้าเคร่งครัด တဲဝဲဒၣ်လၢ ပှၤသဝီဖိလၢလ့တီၤခိၣ်န့ၣ်ဒီး အသုဝဲမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤဝဲဒၣ်ဖုအံသံး လၢဖဲန့ၣ်န့ၣ် ကိးဝဲဒၣ်လၢဖုကၠဲးန့ၣ်, ဒီးအသုဝဲသ့ၣ်တဖၣ်န့ၣ်ဒီး ဟံးဃာ်ဝဲဒၣ်သံလၣ် ယဲၢ်ထံၣ်ဃံးဃီၣ်ဒီကလးလီၤ. ဝံၤဘျီန့ၣ် တဲဝဲဒၣ် งาช้างคู่นี้เป็นวัตถุบูชาสำคัญในการประกอบพิธีกรรม တဲဝဲဒၣ်လၢကဆီမဲတကူအံၤန့ၣ် မ့ၢ်ဝဲဒၣ် တၢ်ပီးတၢ်လီတခါလၢ ဘၣ်တၢ်သူဝဲဒၣ်ဖဲတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆၢကတီၢ်ခါ အဃိသတးဒီးအိၣ်ဒီးအလုၢ်အပှ့ၤ လၢသူၣ်လၢသးတကပၤလၢပှၤဖဲန့ၣ်သ့ၣ်တဖၣ်အဂီၢ်ဒိၣ်မး တဲဝဲဒၣ်ဒ်န့ၣ်န့ၣ်. ဝံၤဘျီန့ၣ်ဒီး တဲဝဲဒၣ်လၢအပူၤကွံာ် 2560 လၢအပူၤကွံာ် 7 နံၣ်န့ၣ် တဲဝဲဒၣ် ကဆီမဲတကူအံၤန့ၣ် သဝီသးပှၢ်လီၢ်လံၤ က့ၤပာ်ဝဲဒၣ်လၢ ကညီကီၢ်တကပၤ ဖဲန့ၣ်န့ၣ်ဒီး တဲဝဲဒၣ်ဒုးကဲထီၣ်ဝဲဒၣ်တၢ်သးတမုာ်ဘၣ် လၢပှၤဒူဖိသဝီဖိသ့ၣ်တဖၣ် အဂီၢ်ဒိၣ်မး အဃိသတးဒီးန့ၣ်ဒီး မၤကိၢ်မၤဂီၤဝဲဒၣ်လၢယိၤတကပၤ မၢကလဲၤဟံးကမၤစၢၤ ဒ်သိးဒီးကလဲၤဟံးန့ၢ်ကဒါက့ၤဝဲ ကဆီမဲတခါအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် การได้กลับคืนมา เจ้าหน้าที่สามารถประสานนำงาช้างศักดิ์สิทธิ์กลับคืนมาได้ และทำพิธีขอขมาตามประเพณีชาวบ้าน โดยชาวบ้านเชื่อว่าเป็นสิ่งศักดิ์สิทธิ์ที่คุ้มครองหมู่บ้าน ဒီးလၢခံဘျီန့ၣ်ဒီး လဲၤဟံးန့ၢ်ကဒါက့ၤဝဲန့ၣ် ဒီးဖဲန့ၣ်အခါန့ၣ်ဒီး သုဝဲအိၣ်ဒီးတၢ်ရဲၣ်တၢ်ကျဲၤလၢကဘၣ်ဃ့တကွံကညးက့ၤဝဲဒၣ် ကဆီမဲန့ၣ် အသုဝဲပာ်ဝဲဒၣ်လၢ မ့ၢ်တၢ်ကၠီတၢ်ဆှံလၢအဝဲကဟုကယာ်ဝဲဒၣ်ဒူပူၤသဝီပူၤဖဲန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ปัจจุบันงาช้างสิ่งศักดิ์สิทธิ์คู่บ้านคู่เมืองของบ้านเลตองคุ เก็บรักษาไว้ ณ ที่ว่าการอำเภออุ้มผาง จังหวัดตาก ခဲခါအံၤ တဲဝဲဒၣ်ကဆီမဲတကူန့ၣ်ဒီး ဘၣ်တၢ်ပာ်ဃာ်ဝဲဒၣ်လၢ အူဖၣ် အရူအပူၤန့ၣ်လီၤ. တၢ်ဃိသတးဒီးန့ၣ် အနီၢ်ကီၢ်န့ၣ်ဒုး အလီၢ်အကျဲအိၣ်ဒီးကဘၣ်အိၣ်ဝဲဒၣ်မး ယတယာ်တဘၣ်က့ဘၣ် မ့ၢ်ကဟံးဃာ်ဝဲဒၣ်လၢ ကပာ်ဝဲဒၣ်လၢအဖၢပူၤန့ၣ် မ့ၢ်ဘၣ်မတၤဒ်လဲၣ် တဲတသ့ဘၣ်တၢ်တခါန့ၣ် ဝံၤဘျီန့ၣ်ဒီး သဝီသးပှၢ်ဆီၣ်ကူး ရိၣ်စံရံဆဲ အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ကကအံၤ တဲဝဲဒၣ်သးဝဲသးမ့ၢ်လ့တီၤခိၣ်သဝီသးပှၢ် ကဲ တၢ်လၢလ့တီၤခိၣ်န့ၣ်ဒီး အိၣ်ဝဲဒၣ်လၢယိၤအတၢ်ပၢနီၤ တဲဝဲဒၣ်သးမ့ၢ်သဝီသးပှၢ် တနံၤညါအံၤ သးဒီးပှၤသဝီဖိသ့ၣ်တဖၣ်န့ၣ်ဒီး ပဟဲဆှၢထီၣ်ဝဲဒၣ်လံာ်လၢတၢ်ကီၢ်ရ့ၣ်ခိၣ်အအိၣ် ပတၢ်လိၣ်ဘၣ်န့ၣ် ပလိၣ်ဘၣ်က့ၤလၢကဆီမဲ လၢဘၣ်တၢ်ပာ်ဝဲဒၣ်ခဲခါအံၤလၢ အူဖၣ်အရူပူၤန့ၣ် ပဘၣ်သးဟ့ၣ်လၢကဆီမဲတခါအံၤ ကက့ၤအိၣ်ကဒါက့ၤလၢအလီၢ်အကျဲ လၢပတၢ်ဘူၣ်တၢ်ဘါအလီၢ် အဝဲန့ၣ်ကဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အတၢ်စူၢ်တၢ်နာ် အတၢ်သူၣ်မံသးမုာ် တဲဝဲဒၣ်ဒ်န့ၣ်န့ၣ် และความต้องการของชาวบ้าน ให้หน่วยงานที่เกี่ยวข้องมาปรับปรุงถนนเข้าหมู่บ้าน ဒီးတၢ်ဂ့ၢ်တၢ်ကျိၤလၢအဂၤတခါန့ၣ်ဒီး အခီပညီအဟဲတၢ်ဂ့ၢ်လၢအရ့ဒိၣ်ကတၢၢ်န့ၣ် ဒုးမ့ၢ်ဝဲဒၣ်ကဆီမဲအတၢ်ဂ့ၢ် ဘၣ်သးဟ့ၣ်ဝဲဒၣ်လၢကဆီမဲန့ၣ် ကက့ၤအိၣ်ကဒါက့ၤလၢဒူပူၤသဝီပူၤလၢ ဖုအံသံးအဖၠၣ် ဝံၤဘျီတၢ်ဂ့ၢ်ဆူမဲာ်ညါတခါန့ၣ်ဒီး လိၣ်ဘၣ်စ့ၢ်ကီးဝဲဒၣ်လၢ ပှၤကတ့ဂ့ၤထီၣ်န့ၢ်အသုဝဲသ့ၣ်တဖၣ်န့ၣ် အကျဲတဲဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ် ကျဲလၢန့ၣ်န့ၣ် ကီခဲဒိၣ်မး တဲဝဲ ဒီးမ့ၢ်စ့ၢ်ကီးဝဲဒၣ်ကျဲတဘိလၢ အခီပညီမ့ၢ်ကဲထီၣ်ပာ်ထီန့ၣ်ဒီး အဘျုးအဖှိၣ်အိၣ်ဝဲဒၣ်လၢ အဂ့ၢ်အကျိၤကလုာ်ကလုာ်မး ပှၤသဝီဖိသ့ၣ်တဖၣ်န့ၣ်ဒီး အသုဝဲကစံၣ်ထီၣ်စံၣ်လီၤဝဲဒၣ်ညီ ဝံၤဘျီန့ၣ်ဒီး လၢသုးလၢသံၣ်တကပၤသနာ်က့ သူကျဲတဘိန့ၣ် ကသ့စ့ၢ်ကီးန့ၣ်လီၤ. ဒ်သိးဒီးပသ့ၣ်ညါအသိးန့ၣ် လ့တီၤခိၣ်န့ၣ် ပှၤဆိးက့ဆါဘီမ့ၢ်အိၣ်တပှၢ်ကတၢၢ်ခီဖျိလၢ ကျဲတဂ့ၤဘၣ်န့ၣ် ပထံၣ်ဘၣ်လၢအသုဝဲသ့ၣ်တဖၣ် ပှၤဘၣ်တီထီၣ်အသုဝဲ ပှၤလၢဆိက့မး ဒီးကဘီယူၤလီၤ helicopter ပထံၣ်ဘၣ်လၢအသုဝဲ ကဘီယူၤကဘၣ်အိၣ်ဃာ်ဖဲန့ၣ်မး မ့တမ့ၢ်ဘၣ်ဃီန့ၣ်ဒီး အစှၤကတၢၢ်န့ၣ်ဒီး ကဘီယူၤမ့ၢ်အိၣ်လၢတၢ်လီၢ်အဂၤသနာ်က့ ပှၤဆိက့ဆါဘီမ့ၢ်အိၣ်ထီၣ်န့ၣ် ပှၤကဘၣ်လဲၤအိၣ်န့ၢ်အသုဝဲဖဲန့ၣ်ဒီးကဘီယူၤဒီးပှၤဟဲပာ်လီၤလၢ အူဖးတၢ်ဆါဟံၣ် ပထံၣ်ဘၣ် တၢ်မၤသးဒ်န့ၣ်ကျၢၤန့ၣ်လီၤ. အဂၤတခါကဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ဖံးအီၣ်ဃုာ်မၤအီၣ်ဃုာ် သ့ၣ်တဖၣ်အလီၢ်ကျဲန့ၣ်ဒီး တဲဝဲဒၣ်ခီဖျိလၢ တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်ဘံဒိၣ် အဃိန့ၣ်ဒီး နကထဲဒၣ်ဒ်သိးဒီး မ်နကါနကမၤအီၣ်တနံၣ်လီၤလီၤ တနံၣ်လီၤလီၤအဂီၢ်န့ၣ် တညီဘၣ်. အဃိသတးဒီးန့ၣ်ဒီး ယဆိကမိၣ်သးကပာ်ဖျါထီၣ်ဝဲဒၣ်တၢ်ဃ့ကညးမး လၢကမၤအီၣ်ဝဲဒၣ်ဃုာ် ယိၤကိးဝဲဒၣ်လၢ rice မူဝံၤ ခီပညီမၤအီၣ်လၢန့ၣ်တနံၣ်ဒီး ဖဲအံၤလၢနံၣ်တနံၣ်ဒီး မၤမၤမၤဝဲဒၣ်ဒီး အခီပညီအခါမ့ၢ်ဘၣ်န့ၣ် ဟဲက့ၤဝီကၠီၣ်ကဒါက့ၤ ဒ်သိးဒီးအသုဝဲမၤတ့ၢ်ဝဲဒၣ်လၢညါအသိးန့ၣ်လီၤ. ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် လၢအရ့ဒိၣ်လၢအသုဝဲဃ့ထီၣ်ဝဲဒၣ်န့ၣ်အိၣ်ထဲထဲန့ၣ်လီၤ. ဝံၤဘျီန့ၣ်ဒီး လၢကီၢ်ရ့ၣ်ခိၣ် တၢ်ကီၢ်ရ့ၣ်ခိၣ်အတၢ်စံးဆၢတဘျီကဒီး တုၤမ့ၢ်လၢအဝဲဒိးန့ၢ်ဘၣ်ဝဲဒၣ်တၢ်ပရၢ လၢသဝီသးပှၢ်လၢလ့တီၤခိၣ်ဒီးပှၤသဝီဖိသ့ၣ်တဖၣ်အအိၣ်ဘျီန့ၣ် တဲဝဲဒၣ် จิตใจพร้อมแจ้งให้ชาวบ้านและผู้นำรับทราบ น่าจะมาเตรียมความพร้อมในการหาสถานที่เก็บรักษา တဲဝဲဒၣ်လၢ လၢကီၢ်ရ့ၣ်ခိၣ်န့ၣ် ပာ်ဖျါထီၣ်ဝဲဒၣ်လၢ ကဟဲဖဲအံၤ ဒ်သိးဒီးကကတဲာ်ကတီၤတၢ်လီၢ်တၢ်ကျဲ လၢတၢ်ကပာ်က့ၤအလီၢ်န့ၣ်လီၤ. တၢ်တခါအံၤလီၤ. ယသံကွၢ်ပှၤလၢအကွဲးလီၤတၢ်န့ၣ် ပှၤတတဲဆၢယၤဘၣ်. မ့ၢ်အဲၣ်ဒိးစံးဝဲဒၣ်အခီပညီဒ်လဲၣ်, ဟဲဒီးကကတဲာ်ကတီၤတၢ်လီၢ်တၢ်ကျဲလၢကပာ်ဂ့ၤက့ၤတၢ်န့ၣ်, ပာ်ဂ့ၤက့ၤတၢ်တခါအံၤ ပာ်ဂ့ၤက့ၤမတၤဒ်လဲၣ်, ကပာ်ဂ့ၤက့ၤကဆီမဲဃီဧါ, တၢ်တခါကွဲးဒၣ်တရှဲဘၣ်. ယသံကွၢ်ယသံကွၢ်မး, မ့ၢ်အဝဲဟ့ၣ်က့ၤပှၤသဝီဖိသ့ၣ်တဖၣ်အကဆီမဲဧါ, မ့တမ့ၢ်ဘၣ်ဃီ မ့ၢ်တဟ့ၣ်က့ၤဝဲဒၣ်ဘၣ်ဃီဧါ, အဃိန့ၣ် အဝဲတစံးဆၢယၤဘၣ်ဃီ ယမၤတပာ်က့ၤဘၣ်. ကွဲးဒုးကွဲးဝဲဒၣ်လၢဟဲဖဲအံၤ ဒ်သိးဒီးကကတဲာ်ကတီၤတၢ်လီၢ်တၢ်ကျဲ လၢတၢ်ပာ်ဂ့ၤဃာ်အလီၢ်, ဝံၤဘျီန့ၣ်ဒီး ဘၣ်ဃးဒီးတဲဝဲဒၣ် လၢတၢ်တ့ကျဲန့ၣ် တဲဝဲဒၣ် ประสานหน่วยงานที่เกี่ยวข้องสนับสนุนงบประมาณในการก่อสร้างถนนอยู่ระหว่างการดำเนินการ မ့မ့ၢ်လၢတၢ်တ့ကျဲခီန့ၣ်ဒီး ခဲခါအံၤအိၣ်ဝဲဒၣ်လၢ တၢ် ပကတဲဒ်လဲၣ် ဆဲးကျိးဆဲးကျၢ အဖၢမုၢ် ခီပညီန့ၣ်ဒုး ပစးထီၣ်လံမး, ပစးထီၣ်လံ အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်တဝံၤတတဲာ်ဒံးဘၣ်န့ၣ်လီၤ. အဝဲတဲဝဲဒၣ်ကန့ၣ် ဝံၤဘျီန့ၣ်ဒီး มอบหมายให้นายมาโนช โพธิ์เนียม นายอำเภออุ้มผาง จังหวัดตาก ร่วมกับหน่วยงานที่เกี่ยวข้อง บูรณาการช่วยกันแก้ไขปัญหาความเดือดร้อนของพี่น้องประชาชนต่อไป ဝံၤဘျီန့ၣ်ဒီး အဝဲကီၢ်ရ့ၣ်ခိၣ်အးလီၤကဒါက့ၤဝဲဒၣ်လၢအူဖးကီၢ်ဆၣ်ခိၣ် မၤနိၣ်ဖိနံၤန့ၣ်ဒီး တဲဝဲဒၣ်လၢကဟံးန့ၢ်ဝဲဒၣ် ပှၤသဝီဖိသ့ၣ်တဖၣ်အတၢ်ကီတၢ်ခဲန့ၣ် ဟဲဃဲၣ်လီၤဘှါရှဲ မၤစၢၤက့ၤပှၤသဝီဖိသ့ၣ်တဖၣ်ဆူမဲာ်ညါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒ်တၢ်လၢ ပဝဲဒၣ်ပစ့ၣ်ဝ့ၤစါအဒိၣ်ကတၢၢ်န့ၣ် ကဆီမဲတခါအံၤမး, ဒ်သိးဒီးပှၤသဝီဖိအတၢ်လိၣ်ဘၣ်အသိးန့ၣ်ဒီး ပဝဲဒၣ်သ့ၣ်တဖၣ်ပထံၣ်ဃုာ်စ့ၢ်ကီး လၢကဆီမဲန့ၣ် ကဘၣ်က့ၤအိၣ်ဝဲဒၣ်လၢအလီၢ်အကျဲ လၢလ့တီၤခိၣ်လၢဖုအံသံးအဖၠါပူၤ, မ့ၢ်ဘၣ်ယိၣ်ကဒီးဝဲဒၣ်တမံၤမံၤခီ ဖဲတၢ်ဒိမး လၢပဒိၣ်ပပှၢ်န့ၣ် မ့ၢ်ဘၣ်ယိၣ်ကဒီးဝဲဒၣ်လၢ ပှၤကလဲၤအီၣ်ဟုၣ်ကဒီးဝဲခီဧါ. ဘၣ်မနုၤဃိသတးလဲၣ် မ့ၢ်အိၣ်ဖဲန့ၣ်ဒုး ဘၣ်တဘၣ်တၢ်ဘံၣ်တၢ်ဘၢတအိၣ်ဘၣ်သ့ၣ်သ့ၣ် ယဆိကမိၣ်သးကဒွးဝဲဒၣ်ကကန့ၣ်မး, ဒီးမၤတဘၣ်ဘၣ်န့ၣ်ဒီးတၢ် ဒူသဝီတၢ်အိၣ်သးန့ၣ်ဒုး ပကတဲကလဲၣ်ခီလဲၣ် ပဘၣ်နၢ်ပၢၢ်စၢၤမး, အသုဝဲသ့ၣ်တဖၣ်မံသူၣ်မံသးဝဲဒၣ်လၢကဆီမဲကဘၣ်အိၣ် မ့ၢ်ဝဲဒၣ်တၢ်ကၠီတၢ်ဆှံ လၢအသုဝဲစူၢ်ဝဲဒၣ်နာ်ဝဲဒၣ်လၢကဟုကယာ်ဒူဖိသဝီဖိသ့ၣ်တဖၣ်, အဃိသတးဒီးန့ၣ်ဒီး တၢ်လၢတၢ်စူၢ်တၢ်နာ် ဒီးတၢ်ဘံၣ်တၢ်ဘၢတခါန့ၣ် ယဆိကမိၣ်သးကီၢ်ရ့ၣ်ခိၣ် မ့ၢ်တဟ့ၣ်လီၤကဒါက့ၤဝဲဒၣ်ဘၣ်န့ၣ် ကဘၣ်ကတိၤရှဲပၠးသဝီဖိမ့ၢ်မူၤနီၣ်မ့ၢ်လီၤတံၢ်အီၤ မ့တမ့ၢ်ယၤန့ၣ်ဘၣ်ဒုးတကဲထီၣ်ဘၣ်, မ့တမ့ၢ်ဘၣ်ခီန့ၣ်ဒီး အစှၤကတၢၢ်န့ၣ် ပဟ့ၣ်တၢ်အဒိမး, မ့ၢ်တဟ့ၣ်လီၤက့ၤပှၤသဝီဖိဘၣ်န့ၣ် လၢမုၢ်နံၤဒိၣ်လၢပှၤလ့တီၤခိၣ်ဖဲန့ၣ် စူၢ်ဝဲဒၣ်နာ်ဝဲဒၣ် လါသံလါပှဲၤလါဒီၣ်ဖးမ့ၢ်အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်ဒီး အခီပညီ အစှၤကတၢၢ်မး ကဆီမဲတခါအံၤန့ၣ်ဒီး ကက့ၤဆီလီၤဆိအသး တကၠိတလီၢ် ဖဲဖၠါပူၤသ့ၣ်သ့ၣ်ဧါ, တုၤမ့ၢ်လၢတၢ်ရဲၣ်တၢ်ကျဲၤဝံၤဘျီန့ၣ်ဒီး က့ၤပာ်ကဒါက့ၤဒီးလၢရူ လၢတၢ်အံးထွဲကွၢ်ထွဲတၢ်ဘံၣ်တၢ်ဘၢအလီၢ်, မ့မ့ၢ်ကန့ၣ်န့ၣ် သဝီဖိတူၢ်လိာ်ဝဲကသ့ဧါ. ယဆိကမိၣ်သးကမ့ၢ်ကဒီးဝဲဒၣ်ကျဲဟးထီၣ်တဘိသ့ၣ်သ့ၣ်မး. မ့ၢ်ဘၣ်ကွၢ်ကဒါလၢပဒိၣ်ပပှၢ်အတၢ်ဘၣ်ယိၣ်န့ၣ် ဒုးပနၢ်ပၢၢ်သ့က့လီၤ. ဘၣ်ယိၣ်ကဒီးလၢပှၤကဟဲတမျး ပှၤကဟဲဟုၣ်န့ၢ်ကဒီးဒ်သိးတၢ်ပူၤကွံာ်လၢညါန့ၣ် ဘၣ်တဘၣ် လၢခိၣ်နၢ်တကပၤ အတၢ်ဘၣ်ယိၣ်ကကန့ၣ်ကအိၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.